တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ပှၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ် မ့ၢ်ဝဲဒၣ် 2024 နံၣ်ဆူ 2025 နံၣ်အတၢ်လဲၤအဂီၢ်, ဝံယၡါယၤအဆၢဒိၣ် 1 အဆၢဖိ 15, ဒီးတုၤသုယူာ်ထီၣ်သုစုဒီး, ယကပာ်တဒၢယမဲာ်ဒီးသု, ဒီးတုၤသုမၤအါထီၣ်သုတၢ်ထုကဖၣ်ဒီး, ယတဒိကနၣ်ဘၣ်တၢ်ဘၣ်. သုစုပှဲၤဝဲဒီးတၢ်သွံၣ်လီၤ. ကစၢ်ယွၤစံးဝဲဒၣ်, တုၤသုယူာ်ထီၣ်သုစု လၢတၢ်ထုကဖၣ်အပူၤဒီး, ယတကွၢ်သုဘၣ်. သုဘါထုကဖၣ်ထဲထဲအံၤနာ်က့ ယတဒိကနၣ်ဘၣ်. ဘၣ်မနုၤအဃိလဲၣ်န့ၣ်, သုစုတဖၣ်ပှဲၤဒီးတၢ်သွံၣ်လီၤ. သ့စီကွံာ်သုသးဒီး မၤကဆှီထီၣ်သုသးတက့ၢ်. ဆိကတီၢ်တၢ်အၢလၢယထံၣ်လၢသုမၤအီၤန့ၣ်တက့ၢ်. မ့ၢ်လီၤ, ဆိကတီၢ်တၢ်မၤအၢမၤသီတၢ်, ဒီးမၤလိမၤတၢ်အဘၣ်တက့ၢ်. တၢ်စံၣ်ညီၣ်တီမၤအသးကစီဒီဧါန့ၣ် ပာ်သူၣ်ပာ်သးတက့ၢ်. မၤစၢၤပှၤလၢအဘၣ်တၢ်မၤအၢမၤနးအီၤတဖၣ်တက့ၢ်. ဟ့ၣ်ဖိဃဲတဖၣ်အတၢ်ခွဲးတၢ်ယာ်, ဒီးဒီဒၣ်အိၣ်ပိာ်မုၣ်ကမဲတဖၣ်တက့ၢ်. လၢတၢ်န့ၣ်အဃိ, ပကခီဃီၤဆူ 2025 နံၣ်အဂီၢ်, ပကဘၣ်မၤလိန့ၢ်တၢ်လၢ စီၤယၤကိာ်အအိၣ်န့ၣ်လီၤ. 1 မိၤၡ့အဆၢဒိၣ် 35 အဆၢဖိ 1 တုၤလၢ 15 အဂ့ၢ်မိၢ်ပှၢ်န့ၣ်, မ့ၢ်ကစၢ်ယွၤကဆိၣ်ဂ့ၤစီၤယၤကိာ်လၢဘ့ၣ်သ့လးအဂ့ၢ်န့ၣ်လီၤ. ယွၤစံးဘၣ်စီၤယၤကိာ်, ဂဲၤဆၢထၢၣ်, ဒီးလဲၤဆူဘ့ၣ်သ့လး, ဒီးအိၣ်ဖဲန့ၣ်, ဒီးမၤထီၣ်တၢ်လုၢ်လီၢ်လၢယလီၣ်ဖျါထီၣ်ယသးလၢနၤ, ဖဲနဃ့ၢ်ထီၣ်လၢနဝဲၢ်စီၤအ့ၡီၤအမဲာ်ညါန့ၣ်တက့ၢ်. တၢ်လၢကစၢ်ယွၤမၢစီၤယၤကိာ်န့ၣ် ကဘၣ်လဲၤဝဲ, ကဘၣ်ဂဲၤဆၢထၢၣ်ဒီးလဲၤဆူဘ့ၣ်သ့လး, ဒီးကဘၣ်ဘှီထီၣ်တၢ်လုၢ်လီၢ်, ဒီးကဘၣ်လုၢ်ထီၣ်တၢ်ဆူကစၢ်ယွၤအအိၣ်, ဒ်သိးကထံၣ်ဘၣ်ယွၤကလီၣ်ဖျါထီၣ်အသးလၢအီၤအဂီၢ်န့ၣ်လီၤ. တချုးလၢအဟးထီၣ်န့ၣ် အဝဲဒၣ်မၢအပှၤဟံၣ်ဖိဃီဖိတဖၣ်, ဒီးကယဲၢ်ပှၤအိၣ်ဒီးအီၤခဲလၢာ်, ကွံာ်တ့ၢ်ကွံာ်ပှၤတခီဘီမုၢ်ဖိတဖၣ်အကစၢ် လၢအအိၣ်ဒီးသုခဲလၢာ်, ဒီးမၤကဆှီထီၣ်သုသး, ဒီးသိးထီၣ်တၢ်ကူတၢ်သိးလၢအကဆှီတဖၣ်တက့ၢ်. ပကဘၣ်ဟးထီၣ်ကွံာ်ဖဲအံၤ, ဒီးလဲၤဆူဝ့ၢ်ဘ့ၣ်သ့လး, ဒီးယကဘှီထီၣ်တၢ်လုၢ်လီၢ်တခါလၢကစၢ်ယွၤအဂီၢ်လီၤ. တၢ်လဲၤလၢစီၤယၤကိာ်ကဘၣ်လဲၤဝဲတဘျီညါအံၤ, တမ့ၢ်အကစၢ်အတၢ်လဲၤဘၣ်. တမ့ၢ်စ့ၢ်ကီးပှၤဂုၤပှၤဂၤမၢအီၤန့ၣ်ဘၣ်, မ့ၢ်ကစၢ်ယွၤမၢအီၤလီၤ. တၢ်လၢတကဆှီတဖၣ်န့ၣ် ယွၤတသးလီဘၣ်အဃိ စီၤယၤကိာ်လဲၤတၢ်ဒီးတၢ်တကဆှီတဖၣ်တသ့ဘၣ်. လၢတၢ်န့ၣ်အဃိ အပှၤဟံၣ်ဖိဃီဖိတဖၣ်ဟ့ၣ်လီၤစီၤယၤကိာ်လၢ ကယဲၢ်ပှၤတခီဘီမုၢ်ဖိအကစၢ်တဖၣ်လၢအအိၣ်ဒီးအီၤခဲလၢာ်, ဒီးနာ်ဒ်လၢအဝဲသ့ၣ်ဒံးဝဲတဖၣ်ခဲလၢာ်န့ၣ်လီၤ. စီၤယၤကိာ်ခူၣ်လီၤကွံာ်တၢ်န့ၣ်တဖၣ်ခဲလၢာ်ဖဲ သ့ထိဖၣ်အခီၣ်ထံး လၢအအိၣ်ဘူးဒီးဝ့ၢ်ၡက့ၣ်န့ၣ်လီၤ. ပအိၣ်မူတ့ၢ်လၢ 2024 နံၣ်အဟံၣ်ပူၤလီၤ. ခဲအံၤ ကစၢ်ယွၤစံးဘၣ်ပှၤလၢဂဲၤဆၢထၢၣ် လဲၤနုာ်လီၤဆူ 2025 နံၣ်အပူၤ, ဒီးအိၣ်ဖဲန့ၣ်, ဒီးမၤထီၣ်တၢ်လုၢ်လီၢ် ဒ်သိးယကလီၣ်ဖျါထီၣ်ယသးလၢနၤအဂီၢ်တက့ၢ်. တၢ်လဲၤလၢကစၢ်ယွၤမၢပှၤတဘျီညါအံၤ ပမ့ၢ်တလဲၤဘၣ်န့ၣ်တသ့ဘၣ်. ပအိၣ်တ့ၢ်လၢ 2024 နံၣ်အဟံၣ်ပူၤစ့ၢ်ကီး တသ့လၢၤဘၣ်. ပကဘၣ်ပာ်လီၤတဲာ်ကွံာ်အီၤလၢာ်လၢာ်ဆ့ဆ့န့ၣ်လီၤ. သနာ်က့တချုးလၢပကဟးထီၣ် ဒီးလဲၤဆူ 2025 နံၣ်အတၢ်အိၣ်မူ လၢကစၢ်ယွၤကျဲၤပာ်န့ၢ်ပှၤအဂီၢ်အခါန့ၣ်, ပကဘၣ်ကွံာ်တ့ၢ်ကွံာ်ပှၤတခီဘီမုၢ်ဖိတဖၣ်အကစၢ် လၢအအိၣ်ဒီးပှၤခဲလၢာ်, ဒီးပကဘၣ်မၤကဆှီထီၣ်ပသး, ဒီးကူထီၣ်သိးထီၣ်တၢ်ကူတၢ်သိးလၢအကဆှီန့ၣ်လီၤ. ဒီးဒ်န့ၣ်အသိးဖဲပယူာ်ထီၣ်ပစု ဒီးပဘါထုကဖၣ်ဆူယွၤအအိၣ်န့ၣ်, ပအဲၣ်ဒိးလၢယွၤဒိကနၣ် ဒီးစံးဆၢပှၤန့ၣ်လီၤ. ပမ့ၢ်တယူာ်ထီၣ်ပစုလၢတၢ်ထုကဖၣ်ဒၣ်လဲာ်, ပအဲၣ်ဒိးလၢကစၢ်ယွၤကဆိၣ်ဂ့ၤပှၤန့ၣ်လီၤ. လီၤဆီဒၣ်တၢ်, 2025 နံၣ်အတၢ်အိၣ်မူအဂီၢ်, ပအဲၣ်ဒိးလၢကစၢ်ယွၤကဆှၢပှၤန့ၣ်လီၤ. အခဲအံၤ ပကဒိကနၣ်သကိးကစၢ်ယွၤစံးဝဲ တၢ်လၢပကဘၣ်မၤအီၤလၢညါ, ဒ်သိးပကဒိးန့ၢ်ဘၣ်အတၢ်ဆိၣ်ဂ့ၤအဂီၢ်န့ၣ်တက့ၢ်. သုစုတဖၣ်ပှဲၤဒီးတၢ်သွံၣ်လီၤ. သ့စီကွံာ်သုသး, ဒီးမၤကဆှီထီၣ်သုသးတက့ၢ်. ဆၢကတီၢ်တၢ်အၢလၢယထံၣ်လၢသုမၤအီၤန့ၣ်တက့ၢ်. မ့ၢ်လီၤ ဆၢကတီၢ်တၢ်မၤအၢမၤသီတၢ်, ဒီးမၤလိမၤတၢ်အဘၣ်တက့ၢ်. တၢ်စံၣ်ညီၣ်တီမၤအသးကစီဒီဧါန့ၣ် ပာ်သူၣ်ပာ်သးတက့ၢ်. မၤစၢၤပှၤလၢအဘၣ်တၢ်မၤအၢမၤနးအီၤတက့ၢ်. ဟ့ၣ်ဖိဃဲတဖၣ်အတၢ်ခွဲးတၢ်ယာ်, ဒီးဒီတၢ်အိၣ်ပိာ်မုၣ်ကမဲတဖၣ်တက့ၢ်. ဒ်ယွၤမၤလိာ်ဝဲအသိး, မ်ပကဒိကနၣ်အီၤ, ဒီးမၤအီၤခဲလၢာ်ဝံၤဒီး နုာ်လီၤသကိးဆူ 2025 နံၣ်အပူၤ ကိးဂၤဒဲးတက့ၢ်. မ်ယွၤလၢအမူဝဲတဂၤကဆှၢပှၤ, အံးက့ၤကွၢ်က့ၤပှၤ လၢနံၣ်သီလါသီအတၢ်အိၣ်မူအပူၤ ကိးဂၤဒဲးတက့ၢ်.